သုမ့ၢ်အိၣ်လၢ ကၣ်ကၠနဘူရံၤ သုမ့ၢ်မၤကမၣ်တၢ်သိၣ်တၢ်သီန့ၣ် ပလီၢ်သုသး ပှၤကထုးကွံာ်သုကီၢ်ကၠီၣ်တဲၣ်လံာ်အုၣ်သး, တၢ်ကစီၣ်တခါအံၤ ယကတဲပၠးသုကွၢ်တုၤအကတၢၢ်တက့ၢ်. ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ အိၣ်ဒီးတၢ်ကစီၣ်ပူၤကွံာ်သၢသီလွံၢ်သီတခါလံဒၣ်. ဘၣ်ဆၣ်သနာ်က့ဒီးန့ၣ်ဒီး ယထံၣ်လၢအကဲဘျုးမ့ၢ်နီၤ, ယအဲၣ်ဒိးတဲဂုာ်တံၤသကိးသ့ၣ်တဖၣ် ပှၤတၢ်ကစီၣ်တခါကွဲးဖးထီညါ, ခီဖျိလၢကွဲးဝဲထီအဃိသတးဒီးန့ၣ်ဒီး ယဆိကမိၣ်သးလၢ ယကတဲပၠးထးခိၣ်ကညီတံၤသကိးသ့ၣ်တဖၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် ယဟံးန့ၢ်ဝဲဒၣ်လၢ Thai Post နီၤ, Thai Post အဝဲကွဲးလီၤဝဲဒၣ်တၢ်ဂ့ၢ်တခါန့ၣ် လၢလါထီၣ် 14 သီ ဖဲအပူၤကွံာ်လံ, တနံၤညါအံၤခီန့ၣ်ဒီး 16 သီ နီၤ, လၢအတဟါတနံၤ, အဝဲကွဲးဝဲဒၣ်အတၢ်ကစီၣ်ခိၣ်တီတဲဝဲဒၣ် ประเดิมรายแรก หนุ่มต่างด้าววัย 23 โดนถอนสัญชาติไทย ทำผิดคดีขนแรงงานเถื่อน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ နီၤ, တဲဝဲဒၣ်လၢဘျးဆိကတၢၢ် အတိခိၣ်ကတၢၢ်တဂၤနီၤ, ပှၤဘျးဆိကတၢၢ်လီၤ တဲဝဲဒၣ် နီၤ, သးစၢ်ပိာ်ခွါ 23 နံၣ်တဂၤ ဘၣ်တၢ်ထုးကွံာ်ဝဲဒၣ် အကီၢ်ကၠီၣ်တဲၣ်အလံာ်အုၣ်သး အတၢ်ကမၣ်န့ၣ် မ့ၢ်ဝဲဒၣ်တီဆှၢပှၤကီၢ်ပယီၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ နီၤ, အတၢ်န့ၣ်တနီၤကတဲဝဲဒၣ်မ့ၢ်ဆူၣ်တလၢခွါ နီၤ, ပှၤမၤတၢ်ကမၣ်တီထီၣ်တီလီၤပှၤကီၢ်ပယီၤတၢ်လီၤ, ဘၣ်မနုၤလဲၣ် နဘၣ်ထုးကွံာ်အလံာ်အုၣ်သးကကန့ၣ်, အဂ့ၢ်အကျိၤအိၣ်ကကအံၤ ဒီပုၢ်ဒီဝဲၢ်သ့ၣ်, နီၤ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 14 3 2025 ဖဲမုၢ်နၤခီ 9 နၣ်ရံၣ်ဒီး 2 ပနံးန့ၣ်လီၤ. ဒ်သိးဒ်ယတဲမုၢ်ကီၢ်န့ၣ်လီၤ, ယကတဲမတံမထါကညီတံၤသကိးသ့ၣ်တဖၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးလၢ ကၣ်ကၠနဘူရံ နီၤ, ဖဲပူၤကွံာ်လါမးစးတလါညါအံၤအသီ 10 န့ၣ် ကၣ်ကၠနဘူရံ အကီၢ်ရ့ၣ်ခိၣ် အမံၤလၢ အထံစၣ် အ့ၣ်တြၤ နီၤ, အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ် လၢအကီၢ်ဆၣ်ခဲလၢာ် 13 ဘ့ၣ် လၢအအိၣ်ဝဲဒၣ်လၢ ကၣ်ကၠနဘူရံ အတၢ်ပၢသ့ၣ်တဖၣ်အပူၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်ကအံၤ, တဲဝဲဒၣ် ပှၤလၢအဒိးန့ၢ်ဘၣ်ကီၢ်ကၠီၣ်တဲၣ်အလံာ်အုၣ်သး လီၤဆီဒၣ်တၢ် နီၤ, လီၤဆီဒၣ်တၢ်လီၤလီၤလီၤဆီဆီလီၤ. ပှၤလၢအကဲဆိ ပှၤတၢ်ဒၣ် ပှၤလၢအတၢ်ဂီၤတအိၣ်ဘၣ်ဆိပာ်စၢၤလၢမိၢ်စိၤပၢ်ဃၣ်ဘၣ်ဆၣ်သနာ်က့ ခီဖျိလၢပှၤသ့ၣ်တဖၣ်အံၤတနီၤနီၤ ဟဲဆံးကၢ်လီၤလၢယိၤကီၢ် ဝံၤဘျီန့ၣ်ဒီးလိၤလီၤဝဲဒၣ်သးဒီးယိၤ အတၢ်သိၣ်တၢ်သီ နီၤ, န့ၢ်ဆိဝဲဒၣ်တၢ်ဂီၤအလါ နီၣ်ဂံၢ် 6, နီၣ်ဂံၢ် 6 ဘျီဘျီန့ၣ်ဒီး လၢခံန့ၣ်ကဲထီၣ်က့ၤဝဲဒၣ် နီၣ်ဂံၢ် 8, ပှၤသ့ၣ်တဖၣ်အံၤန့ၣ် တဲဝဲဒၣ်လၢ နီၤ, ကီၢ်ရ့ၣ်ခိၣ်အထံစၣ် အတၢ်ကလုၢ်ဟ့ၣ်လီၤ တဲဝဲဒၣ်ပှၤဒ်အံၤသ့ၣ်တဖၣ်အံၤ အမ့ၢ်မၤတၢ်ကမၣ် လၢတၢ်တီထီၣ်တီလီၤ ပှၤကူပှၤကညီ လၢအတၢ်ဂီၤတအိၣ်ဘၣ်မ့ၢ်ဂ့ၤ, ပှၤလၢမ့ၢ်ဘံဘူစၢၤသၢဒီး တၢ်စုကဝဲၤသ့ၣ်တဖၣ်မ့ၢ်ဂ့ၤ, ပှၤလၢမ့ၢ်ဘံဘူဒီး အဝဲဒၣ်ကသံၣ်မူၤဘှီး ဘၣ်ဃးဒီး ပှၤတီထီၣ်တီလီၤပှၤကီၢ်ပယီၤသ့ၣ်တဖၣ်မ့ၢ်ဂ့ၤန့ၣ် တဲဝဲဒၣ်ပှၤသ့ၣ်တဖၣ်အံၤ ကဘၣ်တၢ်ထုးကွံာ်ဝဲ အကီၢ်ကၠီၣ်တဲၣ်အလံာ်အုၣ်သးလီၤ. အခီပညီန့ၣ် ပှၤသ့ၣ်တဖၣ်အံၤ မ့ၢ်ပှၤန့ၢ်က့ၤတၢ်ဂီၤလၢခံ, တမ့ၢ်ပှၤဆံးဆံးဘၣ်, ခီဖျိလၢပဒိၣ်အတၢ်သးကညီၤ အတၢ်မၤလီၤကတြူာ်တၢ်သိၣ်တၢ်သီသ့ၣ်တဖၣ်န့ၣ် အသုဝဲဒိးန့ၢ်ဘၣ်က့ၤဝဲဒၣ်တၢ်ဂီၤ. ပှၤသ့ၣ်တဖၣ်အံၤ တဲဝဲဒၣ် မ့ၢ်မၤကမၣ်တၢ်သိၣ်တၢ်သီဒ်သိးယတဲန့ၣ် ကဘၣ်တၢ်ထုးကွံာ် အ national အလံာ်လီၤ. အဃိသတးန့ၣ် အဝဲန့ၣ် ကီၢ်ရ့ၣ်ခိၣ်ဟ့ၣ်လီၤဝဲဒၣ်တၢ်ကလုၢ်ဖဲအသီ 10, ဝံၤဘျီန့ၣ် တၢ်ကဲထီၣ်ဝဲဒၣ်သး ဖဲလါထီၣ် ခီနီၤ ယကလူၤကွၢ်ထံၣ် အကွဲးဝဲဒၣ်န့ၣ်ထီတစဲးဖိ, အသီ 10 န့ၣ် တၢ်ကလုၢ်လီၤဝဲဒၣ် ဝံၤ 11 သီ, လီၤဝံၤတသီလီၤ 11 သီန့ၣ် တၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်ကကအံၤ တၢ်ကဲထီၣ်ဝဲဒၣ်အသးလၢ ခီနီၤတီမီ လၢစဲးယိၣ်, တၢ်လၢစဲးယိၣ်န့ၣ် အိၣ်ဝဲဒၣ်လၢကၣ်ကၠနဘူရံ အတၢ်ပၢပူၤစ့ၢ်ကီး ကဲဝဲဒၣ်အကီၢ်ဆၣ်တဘ့ၣ်. ဖဲန့ၣ်န့ၣ် တဲဝဲဒၣ် ဖဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ဆီလီၤဝဲဒၣ်တၢ်သမံသမိး လၢကျဲမုၢ်ပူၤအဆၢကတီၢ်ခါန့ၣ် ထံၣ်ဘၣ်ဝဲဒၣ်ပှၤသးစၢ် 23 နံၣ်တဂၤ အမံၤလၢဝံရဖိ အအိၣ်ဝဲဒၣ်သဝီန့ၣ် บ้านวังกะ ตำบลหนองลู อำเภอสังขละบุรี จังหวัดกาญจนบุรี ဟဲနီၣ်ဝဲဒၣ်ဒီးအမီတကါတရူးအ brand MG တဘ့ၣ် အလံာ် အဝဲမီတကါအလံာ်န့ၣ်ဒုးအိၣ်လၢဘီကိး ဝံၤဘျီန့ၣ်ဒီး ဟဲတီတပျံၤဝဲဒၣ် ပှၤလၢအတၢ်ဂီၤတအိၣ်ဘၣ်န့ၣ် ခွံဂၤလၢအမီတကါပူၤန့ၣ် တဲဝဲ အပိာ်ခွါသၢဂၤ အပိာ်မုၣ်ဃုဂၤ ပၣ်ဃုာ်စ့ၢ်ကီးဒီးပှၤဖိသၣ်ခံဂၤဒံး တဲဝဲ ကတံာ်ကနိၣ်ဝဲဒၣ်လၢမီတကါအပူၤန့ၣ်လီၤ. တုၤမ့ၢ်လၢပှၤကိးသမံသမိးဘျီန့ၣ် တဲဝဲဒၣ်ဝံလဖိ ပှၤနီၣ်ကါတဂၤန့ၣ် ထံၣ်ဝဲဒၣ်တၢ်သမံသမိးအလီၢ် ဖဲန့ၣ်ဝံၤအလီၢ်ခံန့ၣ်ဒီး အဝဲဒၣ်ပကတဲကလဲၣ်ခီလဲၣ် ယိၤတဲဝဲ แหกด่าน အိၣ်ပတုာ်ဝဲလဲၣ် ပှၤယီတၢ်ဖှူးဝဲဒၣ်မီတကါထံၣ်န့ၣ် က့ၤဝဲဒၣ်လၢကျဲမုၢ်ဖးဒိၣ်နီၣ်ဂံၢ် 2 ဝံသးစူၤ 323 ไซโยก กาญจนบุรี က့ၤက့ၤဝဲဒၣ်စးထီၣ်ဖဲန့ၣ်လီၤ. ပှၤဘၣ်မူဘၣ်ဒါလူၤအီၤက့ၤလီၤ. လူၤဝဲဒၣ်ယံၤ 12 ကံလိန့ၣ် ဖီၣ်ဝဲဒၣ်ဝံရဖိတဂၤအံၤန့ၣ် ချုးသွါကလး ဝံၤဘျီန့ၣ်ဒီး ဘၣ်တၢ်လိာ်ဘၢလိာ်ကွီၢ်ဝဲဒၣ်အီၤဖဲ တၢ်တနံၤန့ၣ်န့ၣ်လီၤ. ပှၤဟ့ၣ်လီၤတၢ်ကလုၢ် ကီၢ်ရ့ၣ်ခိၣ်ဟ့ၣ်လီၤတၢ်ကလုၢ်အသီ 10, 11 သီ ဝံရဖိ 23 နံၣ်တဂၤအံၤ တီပှၤကီၢ်ပယီၤ စံၣ်ဒီးပှၤဖီၣ်အချုးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ် ကကအံၤ မ့ၢ်တဲထီၣ်တၢ်ဒီးတၢ်ကူၣ်တခါအံၤ သးပှံၢ်ထီၣ်တၢ်ဒိတဲာ် ဟ့ၣ်လီၤဝဲဒၣ် ဝံသးစူၤလၢ 14 သီတဘျီန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢလိာ်ဘၢလိာ်ကွီၢ်ဝဲဒၣ် နပှၤဖါတဂၤအံၤန့ၣ် ဝံၤဘျီန့ၣ်ခီခီ အဝဲဒၣ်ယကတဲဂုာ်သုဆိပာ်စၢၤ ကကအံၤတစဲးဒီး ပှၤလၢအကၠီၤဝဲဒၣ်တၢ်ဂီၤနီၣ်ဂံၢ် စးထီၣ်ဝဲဒၣ် နီၣ်ဂံၢ် 6, နီၣ်ဂံၢ် ဝး, နီၣ်ဂံၢ် 8, 9, နီၣ်ဂံၢ် ဝးဝး သ့ၣ်တဖၣ်န့ၣ် မ့ၢ်ပှၤလၢအဒိးန့ၢ်ဘၣ်တၢ်ခွဲးတၢ်ယာ် လၢအိၣ်လၢကီၢ်ကၠီၣ်တဲၣ်အပူၤ တကၠိတလီၢ်န့ၣ်လီၤ. ဒီးဒ်သိးယတဲမုၢ်ကီၢ်န့ၣ် ပှၤသ့ၣ်တဖၣ်အံၤတနီၤ ဒိးန့ၢ်ဘၣ်က့ၤဝဲဒၣ်မးပိာ်တ့ၢ် န့ၢ်က့ၤဝဲဒၣ်နီၣ်ဂံၢ် 8 န့ၣ်လီၤ. အဃိသတးဒီးန့ၣ်ဒီး အဝဲဖဲလါထီၣ် 14 သီ အဝဲ ကၣ်ကၠနဘူရံ အကီၢ်ရ့ၣ်ခိၣ် အကီၢ်ရ့ၣ် အဝဲဒၣ်ဟ့ၣ်လီၤဝဲဒၣ် တၢ်ကလုၢ်လၢ စဲယိၣ် အကီၢ်ဆၣ်ခိၣ်န့ၣ် မၢသမံသမိးကွၢ်ဝံရဖိ 23 နံၣ်တဂၤအံၤ အတၢ်ကမၣ်မ့ၢ်အဒ်သိးဒီး အဝဲပှၤဖီၣ်အီၤချုးနီၢ်နီၢ်ကီၢ်ကီၢ်စ့ၢ်ကီးဧါ. တုၤမ့ၢ်လၢပှၤလူၤဃိထံဘျီန့ၣ်ဒီး မ့ၢ်တပှၢ်ကတၢၢ်လီၤ. ပှၤဝဲအံၤန့ၣ် အိၣ်ဝဲဒၣ်နီၣ်ဂံၢ် 8 ကဲထီၣ်ပှၤယိၤကီၢ်သီသီဖိလီၤ. အိၣ်ဒီးကီၢ်ကၠီၣ်တဲၣ်လံာ်အုၣ်သးမနုၤမတၤ, တုၤမ့ၢ်လၢတၢ်မၤသးကကန့ၣ်ဝံၤဘျီန့ၣ်ဒီး ကီၢ်ဆၣ် ကီၢ်ရ့ၣ်ခိၣ် အဝဲ ဟ့ၣ်လီၤဝဲဒၣ်တၢ်ကလုၢ် ဟ့ၣ်လီၤဝဲဒၣ်တၢ်စိတၢ်ကမီၤ လၢတၢ်လီၢ်လၢပှၤဖီၣ်ချုးဝဲဒၣ်ဝံရဖိ စဲယိၣ်အံၤန့ၣ်, အဃိသတးဒီးန့ၣ် စဲယိၣ်အကီၢ်ဆၣ်ခိၣ် ဘၣ်မၤဝဲဒၣ်လံာ်ကွဲးထီၣ်ဝဲဒၣ်လံာ် လဲၤကဒါက့ၤကဒီးလၢဝံရဖိတဂၤအံၤအတၢ်ဂီၤအလီၢ် ဒ်အမ့ၢ်ဝဲဒၣ် စၣ်ခလးဘူရံန့ၣ် အဝဲဒၣ် စဲယိၣ်အကီၢ်ဆၣ်ခိၣ်ကွဲးဝဲဒၣ်တၢ်ပရၢလၢ စၣ်ခလးဘူရံအကီၢ်ဆၣ်ခိၣ်အအိၣ် တဲဝဲဒၣ် ဝံရဖိတဂၤအံၤ ဟဲမၤကမၣ်တၢ်သိၣ်တၢ်သီ လၢယတၢ်ပၢဟီၣ်ကဝီၤ ဟဲတီပှၤကီၢ်ပယီၤ အိၣ်ဒီးတၢ်အုၣ်သးကအံၤကအံၤကအံၤ ဒီးတၢ်ဂီၤတၢ်ဖီၣ်နီၣ်ဂံၢ်ဝဲအံၤ ဟံၣ်နီၣ်ဂံၢ်ဝဲအံၤ ပှၤလၢတီဝဲဒၣ်ပိာ်မုၣ်ပှဲၤဂၤပိာ်ခွါပှဲၤဂၤ မုၢ်နံၤမုၢ်သီဝဲန့ၣ် တၢ်ဆၢကတီၢ်ဝဲန့ၣ်လီၤ. အဃိသတးဒီးန့ၣ် စဲယိၣ်အကီၢ်ဆၣ်ခိၣ် တဲဝဲဒၣ်ဒ်သိးဒီး ပကီၢ်ရ့ၣ်ခိၣ်ဟ့ၣ်လီၤတၢ်ကလုၢ်အသိးန့ၣ် ဝံရဖိ 23 နံၣ်တဂၤအံၤ မ့ၢ်ပှၤလၢအမၤကမၣ်တၢ်သိၣ်တၢ်သီ ဒ်သိးလၢတၢ်နဲၣ်လီၤအသိး ဝံသးစူၤ နဲဒၣ်နမ့ၢ်ဟီၣ်ကဝီၤအကစၢ်လၢဝံရဖိတဂၤအံၤ အမၤတၢ်ဂီၤတၢ်ဖီၣ်အလီၢ်န့ၣ် မ်နကသမံသမိးထုးထီၣ်တၢၤကွံာ် ဝံရဖိတဂၤအံၤ အ citizen တက့ၢ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး ကၣ်ကၠနဘူရံ ဝံသးစူၤ စၣ်ခလးဘူရံ အကီၢ်ဆၣ်ခိၣ် ထံၣ်လီၤဝဲဒၣ်ဝံၤဘျီန့ၣ်ဒီး ဒ်သိးဒီးတၢ်ကလုၢ်လီၤသိးန့ၣ် မ့ၢ်ဝဲဒၣ်စဲဃဲၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်အဝဲအံၤ ဝံရဖိန့ၣ် မ့ၢ်ဝဲဒၣ် ပှၤတိခိၣ်ကတၢၢ်တဂၤ လၢမၤကမၣ်ဝဲဒၣ် ကီၢ်ရ့ၣ်ခိၣ်အတၢ်နဲၣ်လီၤ ဒ်အမ့ၢ်တၢ်တီထီၣ်တီလီၤပှၤကီၢ်ပယီၤအသိး ဘၣ်တၢ်ထုးကွံာ်ဝဲ အကီၢ်ကၠီၣ်တဲၣ်အလံာ်အုၣ်သးန့ၣ်လီၤ. တၢ်ကစီၣ်န့ၣ်ဒုးကွဲးဃာ်ဖးထီ, ဘၣ်ဆၣ်နာ်က့ဒီး ယဟဲက့ၤမၤလီၤဖုၣ်န့ၢ်တံၤသကိးသ့ၣ်တဖၣ်ထဲထဲန့ၣ်န့ၣ်လီၤ. အဃိန့ၣ် ဟ့ၣ်ပလီၢ်ပဒီပုၢ်ဒီဝဲၢ် လီၤဆီဒၣ်တၢ်အိၣ်လၢ ကၣ်စနဘူရံ သ့ၣ်တဖၣ် သုမ့ၢ်ကၠီၤဆိတၢ်ဂီၤအလါ, လၢခံသုမ့ၢ်န့ၢ်က့ၤတၢ်ဂီၤအဝါသ့ၣ်တဖၣ်န့ၣ် သုမ့ၢ်ကၠီၤတၢ်ဂီၤလါအဆၢကတီၢ်မ့ၢ်ဂ့ၤ, ခဲခါအံၤန့ၣ် သုမ့ၢ်ကၠီၤတၢ်ဂီၤလါ နီၣ်ဂံၢ် 6 အဆၢကတီၢ်မ့ၢ်ဂ့ၤ, နီၣ်ဂံၢ်မုၢ်ကီၢ်တဘျုးခါညါဒ်သိးဒီးယတဲမုၢ်ကီၢ်န့ၣ်နီၤ နီၣ်ဂံၢ်မတၤဒ်လဲၣ်, ပာ်ဒီးနီၣ်ဂံၢ်ဝး နီၣ်ဂံၢ် ကယၤပာ်အံၤ ဒ်လဲၣ်ဖဲလဲၣ် တၢ်ကစီၣ်ခါထီထီဒီး နီၣ်ဂံၢ် 6 မ့ၢ်ဂ့ၤ, 8, 9 မ့ၢ်ဂ့ၤ, ဝးမ့ၢ်ဂ့ၤ, ဝးဝးမ့ၢ်ဂ့ၤ, သ့ၣ်တဖၣ်အံၤန့ၣ် သုဘၣ်ပလီၢ်ပဒီသး နီၣ်ဂံၢ် 8 မ့ၢ်ဂ့ၤ, နီၣ်ဂံၢ် 8 ဒ်သိးယတဲန့ၣ် န့ၢ်က့ၤယိၤတၢ်ဂီၤ ခီဖျိလၢကဲတၢ်ဒၣ်အိၣ် အိၣ်လၢကီၢ်ကၠီၣ်တဲၣ်ဘၣ်တၢ်သိၣ်တၢ်သီ, သုမ့မ့ၢ်ပှၤလၢအကၠီၤတၢ်ဂီၤနီၣ်ဂံၢ်သ့ၣ်တဖၣ်ဒ်အံၤန့ၣ် သုဘၣ်ပလီၢ်သူၣ်ပလီၢ်သးတစဲးဖိ, ဘၣ်ဃးဒီးတၢ်ကမၣ်တၢ်သိၣ်တၢ်သီဒ်သိးဒီး သုကီၢ်ရ့ၣ်ခိၣ်နဲၣ်လီၤဝဲဒၣ် ဟ့ၣ်ပလီၢ်ဝဲဒၣ်ကသံၣ်ကသီ တၢ်တီထီၣ်တီလီၤပှၤကညီ, ကျိချံပှၤသၣ်, တၢ်လၢအကမၣ်တၢ်သိၣ်တၢ်သီလၢအဒိၣ်အထီကလုာ်ကလုာ်သ့ၣ်တဖၣ် သုဘၣ်ပလီၢ်သုသး, သုမ့ၢ်တဒိကနၣ်ဘၣ်န့ၣ် တၢ်ကမၣ်မ့ၢ်တုၤလီၤတီၤလီၤသပှၢ်ကတၢၢ်န့ၣ် သုကီၢ်ကၠီၣ်တဲၣ် အလံာ်အုၣ်သး နီၣ်ဂံၢ် 8 မ့ၢ်ဂ့ၤ, နီၣ်ဂံၢ် 6 မ့ၢ်ဂ့ၤ, နီၣ်ဂံၢ် 8, 9 မ့ၢ်ဂ့ၤ, ဝးမ့ၢ်ဂ့ၤ, ဝးဝးမ့ၢ်ဂ့ၤ, ပှၤကထုးပဲကွံာ်သုတၢ်လီၤ. ဒီးဖဲန့ၣ်န့ၣ် သုတကဲဘၣ်တၢ်နီတမံၤလၢၤဘၣ်. အဝဲန့ၣ်ဒုးတၢ်ကီဖးဒိၣ်လံ. မ့ၢ်တုၤလၢတၢ်တအိၣ်နီတမံၤလၢၤဘၣ်ဘျီန့ၣ် တလီၤဆီဒီး ပှၤတဂၤလၢအအိၣ်လၢထံလီၢ်ကီၢ်ပူၤဒူသဝီဖဲန့ၣ် လၢအကမၣ်တၢ်သိၣ်တၢ်သီဘၣ်န့ၣ်လီၤ. ဒုးပလီၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢသုမ့ၢ်အိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ် မၤကမၣ်တၢ်သိၣ်တၢ်သီဒ်သိးဒီးကီၢ်ရ့ၣ်ခိၣ်နဲၣ်လီၤဝဲဒၣ်တဂ့ၤ. အဝဲန့ၣ်ဒီး ဝံရဖိ အဝံရဖိ အဝံသးစူၤ မ့ၢ်ဝဲ အဝဲမ့ၢ်ဝဲဒၣ်ပှၤသးစၢ်အတိခိၣ်ကတၢၢ်တဂၤ လၢဘၣ်တၢ်ထုးကွံာ်ဝဲဒၣ် အကီၢ်ကၠီၣ်တဲၣ်အလံာ်အုၣ်သးန့ၣ်လီၤ. ပာ်ဖျါ အဝံသးစူၤ ဒီးကီၢ်ကီၢ်တချုးကတၢၢ်ဒံးဘၣ်. မ့မ့ၢ်က့လၢပှၤကီၢ်ကၠီၣ်တဲၣ် စဲးစဲးန့ၣ်ဒုး တၢ်တခါန့ၣ်ဒုး ပှၤထုးကွံာ်အတၢ်တသ့ဘၣ်. ခီပညီအိၣ်ဖျဲၣ်လီၤလၢ မိၢ်ပၢ်လၢကီၢ်ကၠီၣ်တဲၣ်ပူၤနီၣ်ဂံၢ် လၢအမၢ်ပိာ်တ့ၢ်မဲာ်ညါနီၣ်ဂံၢ် 1, 2, 3, 4, 5 သ့ၣ်တဖၣ်န့ၣ်ဒုး တၢ်ကီတၢ်ခဲတအိၣ်ဘၣ်. တၢ်ကီတၢ်ခဲတအိၣ်ဘၣ် တမ့ၢ်လၢသုမၤကမၣ်တၢ်ပှၤတဖီၣ်သုဘၣ် တမ့ၢ်ဘၣ်ပှၤဖီၣ်တၢ်ဃီ, ဘၣ်ဆၣ်န့ၣ်ဒီးပှၤထုးကွံာ်သုလံာ်သုလဲၢ်တသ့ဘၣ်. မ့မ့ၢ်လၢစးထီၣ် 6, 7, 8 တၢ်သ့ၣ်တဖၣ်န့ၣ်ဒုး ဘျးလီၤ ဘျးလီၤအဝဲန့ၣ်နီၤ. အဝဲန့ၣ်မ့ၢ်တၢ်ဒုးသ့ၣ်ညါ ဒီးတၢ်ဟ့ၣ်ပလီၢ်တခါ ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.